ဆူညါလၢအဖံဘၣ်ဃၢဒိၣ်မး. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ် လါ January ထီၣ် 28 သီအဃိသတးန့ၣ်ဒီး ပကမၤလိသကိး လံာ်မးသဲအဆၢဒိၣ် 28 အဆၢဖိ 1 ပလၢ 20 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ တသီဘၣ်တသီ နဆိၣ်ဂ့ၤပှၤ လၢပတၢ်မၤလိနကလုၢ်နကထါပူၤအဃိတၢ်ဘျုးလီၤ. ကတီၢ်နၣ်ရံၣ်ခဲအံၤ ပတုၤဃီၤဆူ လံာ်မးသဲလၢခံကတၢၢ်တဆၢဒိၣ်, ဒီးမ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဃိသတးန့ၣ်ဒီး ကစၢ်ဧၢ, ဆိၣ်ဂ့ၤက့ၤပှၤလၢပတၢ်မၤလိကစၢ်ကလုၢ်ကထါအံၤ လၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မးသဲ 28 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲ ကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤန့ၣ်လီၤ. ဂဲၤထၢၣ်သမူမ့ၢ်စၢ်ခရံာ်သးခုကစီၣ်လဲၤဒီးစံး, သးခုကစီၣ်လဲၤစံၣ်တဲၤ, မ့ၢ်ခရံာ်သမူဂဲၤထၢၣ်ဝဲအံၤန့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်ဖဲလံာ် အတၢ်ကလုၢ်ထူန့ၣ်မ့ၢ်ဝဲဒၣ်ဖဲလံာ်မးသဲအဆၢဒိၣ် 28 အဆၢဖိ 6 န့ၣ်လီၤ. တအိၣ်ဘၣ်ဖဲအံၤဘၣ်, အဂ့ၢ်ဒ်အံၤ, ဂဲၤထၢၣ်သမူ, ဂဲၤထၢၣ်ဒ်အစံးပာ်ဝဲအသိးန့ၣ်လီၤ. ဟဲကွၢ်အလီၢ် ဖဲကစၢ်မံလီၤတ့ၢ်ဝဲန့ၣ်တက့ၢ်. ပကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤန့ၣ်မ့ၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အတၢ်လဲလိာ်အသး, အပျဲၢ်အဘီၣ်လဲလိာ်အသး, ဒီးမ့ၢ်စ့ၢ်ကီးဟီၣ်ခိၣ်အတၢ်လဲလိာ်အသးအဂ့ၢ်အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်ဂဲၤထၢၣ်သမူထီၣ်က့ၤ ဒ်အစံးပာ်ဝဲအသိး, သၢနံၤတနံၤန့ၣ် ပှၤကညီဖိခွါအံၤန့ၣ် ကဂဲၤဆၢထၢၣ်က့ၤဝဲအသိးန့ၣ်န့ၣ် တၢ်ဂ့ၢ်အံၤန့ၣ်န့ၣ် မ့ၢ်တၢ်လၢအဟ့ၣ်ထီၣ်အတၢ်အိၣ်မူအတၢ်မ့ၢ်တၢ်တီလီၤ. ပကစၢ်သးဘိယ့ၣ်ၡူးခရံာ်ကတိၤတၢ်တီတီ အိၣ်မူတီတီ, အဃိသတးန့ၣ်ဒီး အစိကမီၤန့ၣ်မ့ၢ်တၢ်အမ့ၢ်အတီလီၤ. အဘီအမုၢ်အတၢ်ပၢတၢ်ပြးန့ၣ်မ့ၢ်တၢ်အမ့ၢ်အတီလီၤ. အတၢ်တဲဆိပာ်တၢ်ဆူညါ တၢ်ကမၤအသးသ့ၣ်တဖၣ်စ့ၢ်ကီး အိၣ်ဒီးအတၢ်မ့ၢ်တၢ်တီလီၤ. လံာ်စီဆှံအတၢ်စံးပာ်သ့ၣ်တဖၣ်န့ၣ် အိၣ်ဒီးအတၢ်မ့ၢ်တၢ်တီအံၤန့ၣ်လီၤ. အဃိသတးန့ၣ်ဒီး မ့ၢ်လံာ်စီဆှံတဆၢဒိၣ်လၢပာ်ဖျါထီၣ်ခရံာ်အတၢ်မ့ၢ်တၢ်တီ, ခရံာ်အတၢ်စံးတၢ်ကတိၤသ့ၣ်တဖၣ်မ့ၢ်တၢ်မ့ၢ်တၢ်တီ, ခရံာ်အဘီအမုၢ်မ့ၢ်တၢ်မ့ၢ်တၢ်တီ, ဒီးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ မ့ၢ်တၢ်အမ့ၢ်အတီအံၤန့ၣ်လီၤ. လၢအဆၢဒိၣ် 28 အပူၤန့ၣ်န့ၣ် တၢ်ဂ့ၢ်လၢပကမၤလိသကိးအံၤန့ၣ်န့ၣ် မ့ၢ်ဒၣ် တၢ်ကတိၤလၢအမ့ၢ်ဝဲဒၣ် စံးဘၣ်အံၤန့ၣ်လီၤ. စံးဘၣ်. ဒီးတချုးလၢပလဲၤဆူတၢ်ဂ့ၢ်အံၤန့ၣ်ဒီး တၢ်လၢပအဲၣ်ဒိးမၤလိသကိးန့ၣ် မ့ၢ်ဖဲအဆၢဖိ 1 ဒီးအိၣ်ဘှံးအနံၤအလီၢ်ခံ, အိၣ်ဘှံးအနံၤအလီၢ်ခံဝဲန့ၣ်န့ၣ် လၢကလီၤဝါကျိာ်န့ၣ်စံးဝဲဒၣ် A new day was dawning, the first day of the week, အခီပညီန့ၣ် after the Sabbath, အခီပညီန့ၣ် မုၢ်အိၣ်ဘှံးအနံၤပူၤလီၢ်လံ. A new day was dawning, အဝဲ Life Application Bible အညါပူၤန့ၣ်စံးဝဲဒၣ်. အဃိသတးန့ၣ်ဒီး မုၢ်နံၤအသီတနံၤ ဟဲအိၣ်ထီၣ်လံ, ဟဲတုၤအိၣ်လံ. မုၢ်အိၣ်ဘှံးအနံၤ လၢအမ့ၢ်ဝဲဒၣ်မုၢ်နံၤဖိ, အဝဲလၢပှၤယူဒၤဖိပာ်ဒိၣ်ဝဲဒ်အမ့ၢ် Sabbath day န့ၣ်န့ၣ် ပူၤကွံာ်လံ. အဃိသတးန့ၣ်ဒီး တၢ်လၢပဘၣ်မၤလိန့ၣ်မ့ၢ်ဝဲဒၣ် တၢ်အလီၢ်လံၤသ့ၣ်တဖၣ်န့ၣ် ပူၤကွံာ်လံ. တၢ်နးတၢ်ဖှီၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ မဲာ်ထံမဲာ်နိ တၢ်သံတၢ်ပှၢ် တၢ်မၤအၢမၤနးသ့ၣ်တဖၣ်န့ၣ် ပူၤကွံာ်လံ. ဒီးတၢ်သူၣ်အုးသးအုး တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် လဲၤပူၤကွံာ်လံ. အခဲအံၤန့ၣ်န့ၣ် မ့ၢ်ဝဲဒၣ် A new day is dawning န့ၣ်လီၤ. မုၢ်နံၤအသီတနံၤဟဲအိၣ်ထီၣ် လၢပကစၢ်သးဘိယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ဘၣ်ဃးဒီးကစၢ်သးဘိယ့ၣ်ၡူးခရံာ်တူၢ်တၢ်န့ၣ်န့ၣ် ဟီၣ်ခိၣ်ဟူးဝး, ဒီးဒ်န့ၣ်အသိးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤစ့ၢ်ကီးန့ၣ် ဟီၣ်ခိၣ်ဟူးဝးန့ၣ်လီၤ. ကစၢ်ခရံာ်သံဟီၣ်ခိၣ်ဟူး, ကစၢ်သးဘိယ့ၣ်ၡူးခရံာ်သံစ့ၢ်ကီးန့ၣ် ဟီၣ်ခိၣ်ဟူးဝဲလီၤ. အဃိသတးန့ၣ်ဒီး မိၢ်ပၢ်ဖံဖုမၤထါန့ၣ်စံးဝဲဒ်အံၤ, လၢၢ်မုၢ်ဒိၣ်လၢၢ်မုၢ်သ့ၣ်ဖး, လ့တီဒိၣ်လ့တီသ့ၣ်ဖး, မူခိၣ်ဒိၣ်မူခိၣ်ဟူးဝး, ဟီၣ်ခိၣ်ဒိၣ်ဟီၣ်ခိၣ်ဟူးဝး, ထူဒိၣ်ယွၤဒိၣ်ဃၣ်အသး, ဃၣ်ထီၣ်ဃၣ်လီၤ ဃၣ်ထီၣ်ဃၣ်လီၤပိာ်ပြးပြးန့ၣ်လီၤ. တၢ်ဝဲန့ၣ် တၢ်လၢကစၢ်ယွၤသံ, ကစၢ်ယွၤဂဲၤဆၢထၢၣ်သမူထီၣ်က့ၤန့ၣ် လၢၢ်ဒိၣ်လ့ဒိၣ်ယဲန့ၣ်သ့ၣ်ဖးလီၤ. မူခိၣ်ဒိၣ်မူခိၣ်ဟူးဝး, ဟီၣ်ခိၣ်ဒိၣ်ဟီၣ်ခိၣ်ဟူးဝးလီၤ. ပှၤလဲၤမၤဟူးမၤဝးတညီဘၣ်. ဘၣ်ဆၣ်က့န့ၣ်ဒီး အဝဲန့ၣ်မ့ၢ်ဝဲဒၣ် ထူဒိၣ်ယွၤဒိၣ်ဃၣ်အသး, ဃၣ်ထီၣ်ဃၣ်လီၤ ပိာ်ပြးပြးအံၤန့ၣ်လီၤ. ကစၢ်ယွၤဃၣ်ထီၣ်ဃၣ်လီၤအသး, ကစၢ်ယွၤအဲၣ်န့ၣ်ပိာ်ပြးပြးအံၤန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်လၢပအဲၣ်ဒိးမၤလိန့ၣ်မ့ၢ်ဒၣ် စံးဘၣ်လီၤ. တၢ်ကတိၤစံးဘၣ်အဆိကတၢၢ်န့ၣ်န့ၣ်မ့ၢ်ဖဲအဆၢဖိ 20 န့ၣ်လီၤ. ကွၢ်ကွၢ်, ဟီၣ်ခိၣ်ဟူးဝးဒိၣ်မး, အဂ့ၢ်ဒ်အံၤ, ယွၤအကလုၢ်တဂၤ ဟဲလီၤလၢမူခိၣ်ဒီးတလ့ၤကွံာ်ဟီၣ်ခိၣ်ဒီးဆၢထၢၣ်လၢအဖီခိၣ်လီၤ. ဒီးအက့ၢ်အဂီၤမၤသးဒ်လီဝါဒ်သိးအကူအသိး, ဝးဝဲဒ်မူခိၣ်ဖီအသိးန့ၣ်လီၤ. ဒီးပှၤပၢတၢ်ဖိတဖၣ် ပျံၤတၢ်ဒီးကနိးကစံၣ်ဒီးကဲထီၣ်ဒ်ပှၤသံအသိးလီၤ. ဒီးကလုာ်တဂၤန့ၣ် ကတိၤဆၢတၢ်ဒီးစံးဘၣ်ပိာ်မုၣ်တဖၣ်ပျံၤတၢ်တဂ့ၤ. အဝဲအံၤန့ၣ်စံးဘၣ် တၢ်လၢမူခိၣ်ကလုာ်တဂၤန့ၣ်န့ၣ် တၢ်ကတိၤလၢအစံးဝဲဒၣ်န့ၣ် စံးဘၣ် ပိာ်မုၣ်တဖၣ်န့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, သ့ၣ်ညါသုဃုယ့ၣ်ၡူးလၢပှၤပျၢ်ထီထူၣ်စုညါအလိၤ အတအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်သမူထီၣ်က့ၤဒ်အစံးဘၣ်အသိးန့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်စံးဘၣ်ဝဲအသိးန့ၣ်န့ၣ် အခဲအံၤန့ၣ် မူခိၣ်ကလူးစ့ၢ်ကီးစံးဘၣ်က့ၤဝဲဒၣ်လၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ဂဲၤဆၢထၢၣ်သမူထီၣ်က့ၤအံၤန့ၣ်လီၤ. အဝဲအံၤန့ၣ်န့ၣ် ပကမ့ၢ်မူခိၣ်ကလူးသ့ၣ်တဖၣ်လၢအစံးဘၣ် တဲဘၣ်ပှၤဂီၢ်မုၢ် ပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်လၢ ပကစၢ်သးဘိယ့ၣ်ၡူးခရံာ်န့ၣ် ဂဲၤဆၢထၢၣ်သမူထီၣ်က့ၤလံန့ၣ် အဝဲန့ၣ်မ့ၢ်တၢ်မၤလိတၢတထံၣ်လီၤ. တၢ်မၤလိခံတထံၣ်အံၤန့ၣ် မူခိၣ်ကလူးန့ၣ်တဲဝဲဒၣ်လၢ စံးဘၣ်တဲဘၣ်အပျဲၢ်အဘီၣ် ဒီးက့ၤက့ၤချ့ချ့ ဒီးစံးဘၣ်တဲဘၣ်အပျဲၢ်အဘီၣ်လၢအဂဲၤဆၢထၢၣ်က့ၤလၢတၢ်သံတက့ၢ်. တၢ်လၢပကစၢ်သးဘိယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် တဘၣ်အိၣ်တအုၣ်ဘၣ်, နကဘၣ်တဲဘၣ်. အဃိသတးန့ၣ်ဒီး ကလူးဝဲန့ၣ်တဲဒၣ် က့ၤက့ၤချ့ချ့, ပှၤပိာ်မုၣ်ဆၢန့ၣ် က့ၤက့ၤချ့ချ့, ဒီးစံးဘၣ်တဲဘၣ်အပျဲၢ်အဘီၣ်လၢဂဲၤဆၢထၢၣ်က့ၤလၢတၢ်သံန့ၣ်တက့ၢ်. ကွၢ်ကွၢ်, လဲၤပာ်လၢသုမဲာ်ညါဆူကၤလံၤလါလီၤ. သုကထံၣ်ဘၣ်အီၤဖဲန့ၣ်လီၤ. ကွၢ်ကွၢ်, ယစံးဘၣ်တဲဘၣ်သု, ယစံးဘၣ်တဲဘၣ်သုလံ. မူခိၣ်ကလူးန့ၣ် တဲဘၣ်အီၤသပှၢ်ပှၢ်သပှၢ်ပှၢ်, ဒီးတဲလၢက့ၤတဲဘၣ်အပျဲၢ်အဘီၣ်, ခဲဂဲၤဆၢထၢၣ်သမူထီၣ်က့ၤလံ, လဲၤပာ်ဆူသုမဲာ်ညါလၢကၤလံၤလါလံ. အဝဲန့ၣ်န့ၣ် မ့ၢ်ဝဲဒၣ်မူခိၣ်ကလူးအတၢ်ကတိၤ လၢပိာ်မုၣ်တဖၣ်န့ၣ် ကက့ၤဒီးစံးဘၣ်လီၤ. အဃိသတးန့ၣ်ဒီး ပဝဲလၢအမ့ၢ်အပျဲၢ်အဘီၣ် လၢအနၢ်ဟူဆိ ပကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် ပကဘၣ်က့ၤစံးဘၣ်အပျဲၢ်အဘီၣ်သ့ၣ်တဖၣ်လီၤ. အခဲအံၤပိာ်မုၣ်တဖၣ်န့ၣ် တမ့ၢ်အပျဲၢ်အဘီၣ်လၢပကစၢ်သးဘိယ့ၣ်ၡူးခရံာ်ဃုထၢထီၣ်ဒံးဘၣ်. အဃိသတးန့ၣ်ဒီးအပျဲၢ်အဘီၣ်, အဃိသတးန့ၣ်ဒီး ပမၤတၢ်သးခုကစီၣ်န့ၣ်န့ၣ် ပှၤလၢပကဘၣ်စံးဘၣ်တဲဘၣ်အဆိကတၢၢ်လၢကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤန့ၣ် မ့ၢ်ဒၣ်အပျဲၢ်အဘီၣ်တဖၣ်န့ၣ်လီၤ. ပှၤတၢ်မၢဖိသ့ၣ်တဖၣ်လၢအဃုထၢဝဲအံၤန့ၣ်လီၤ. ဒီးစံးဘၣ် သၢမံၤတမံၤအံၤန့ၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် စံးဘၣ်ဝဲဒၣ်လီၤ. ဒီးအဝဲသ့ၣ်ကက့ၤဒီးစံးဘၣ်တဲဘၣ်အပျဲၢ်အဘီၣ်လီၤ. ဒီးကွၢ်ကွၢ်, ယ့ၣ်ၡူးဟဲသဂၢၢ်ဒီးစံးဝဲဒၣ်, မ်သုဘၣ်အမုာ်တက့ၢ်. ဒီးပိာ်မုၣ်ဆၢန့ၣ် သးကစ့လီၤ, သးကစ့ဒီးကစံးဘၣ်တဲဘၣ်အပျဲၢ်အဘီၣ်ဒီးကစၢ်သးဘိယ့ၣ်ၡူးခရံာ်န့ၣ် ဟဲဆူအအိၣ်ဒီးတဲလၢ မ်သုဘၣ်တၢ်အမုာ်တက့ၢ်. ဒီးပိာ်မုၣ်တဖၣ်န့ၣ် လဲၤဃီၤဟ့ၣ်ဃာ်အခီၣ် ဒီးဘူၣ်ထီၣ်ဘါထီၣ်လီၤ. တုၤလၢဆူယ့ၣ်ၡူးစံးဘၣ်အီၤ, သုပျံၤသးဖုးတဂ့ၤ, လဲၤစံးဘၣ်တဲဘၣ်ယဒီပုၢ်ဝဲၢ်သ့ၣ်တဖၣ် ဒ်သိးအကလဲၤဆူကၤလံၤလါတက့ၢ်, ယကထံၣ်ဘၣ်အီၤဖဲန့ၣ်လီၤ. အဝဲမ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်ကတိၤ လၢအတဲဘၣ်ပိာ်မုၣ်သ့ၣ်တဖၣ်လီၤ. က့ၤစံးဘၣ် တၢ်ဒီပုၢ်ဝဲၢ်တဖၣ်တဘျီ, ပှၤစူၢ်က့ၤနာ်က့ၤတၢ်တဖၣ်တဘျီ, ပကထံၣ်လီၤပသးလၢပီၣ်လဲၣ်ကၤလံၤလါန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် အဝဲန့ၣ်န့ၣ်မ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်ကတိၤလၢအစံးဘၣ်ပှၤလီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယဂဲၤဆၢထၢၣ်သမူထီၣ်က့ၤ, ဆူညါပ plan သ့ၣ်တဖၣ်အိၣ်, ပကဘၣ်မၤ, ပကဘၣ်လဲၤသကိး, အဃိသတးန့ၣ် ပကလဲၤသကိးဆူကၤလံၤလါ, ပကထံၣ်လီၤသကိးသးဖဲန့ၣ်, ပကပာ်တ့ၢ်ဝ့ၢ်ယရူၤၡလ့ၣ် အတၢ်သွၣ်ခိၣ် ထူၣ်စုညါသ့ၣ်တဖၣ်ဒီး ပကလဲၤဆူပီၣ်လဲၣ်ကၤလံၤလါအံၤန့ၣ်လီၤ. ဒီးတၢ်ကတိၤလွံၢ်မံၤတမံၤ, တၢ်စံးဘၣ်အီၤန့ၣ်န့ၣ် မ့ၢ်ဒၣ်တၢ်စံးဘၣ်လၢပတကြၢးစံးလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် စံးဘၣ်တဲဘၣ်ပှၤလုၢ်တၢ်အဒိၣ်တဖၣ်လၢတၢ်မၤအသးခဲလၢာ်လီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဒီးပှၤသူၣ်က့သးပှၢ်ကူၣ်လိာ်အသးဝံၤဒီး ဟ့ၣ်ပှၤသုးဖိတဖၣ်လၢစ့အကျဲဒီး စံးဝဲဒၣ်, စံးသုဝဲလၢအပျဲၢ်အဘီၣ်တဖၣ် ဟဲလၢမုၢ်နၤဒီးဟုၣ်န့ၢ်အီၤဖဲပမံသပ့ၤအခါန့ၣ်တက့ၢ်. အဝဲန့ၣ်မ့ၢ်ဒၣ်ပှၤပၢတၢ်ယဲန့ၣ်, ပှၤပၢတၢ်ယဲန့ၣ် ဖဲအဆိကတၢၢ်န့ၣ်တဲဝဲလီၤ. ဒီးပှၤပၢတၢ်ဖိတဖၣ် အဆၢဖိ 4 န့ၣ် ပှၤပၢတၢ်ဖိတဖၣ်ပျံၤအီၤ, ဒီးကနီၣ်ကစူာ်ဒီးကဲထီၣ်ဒ်ပှၤသံအသိးလီၤ. ပှၤယဲန့ၣ်ပျံၤတၢ်, ဘၣ်ဆၣ်က့ၤအီၤန့ၣ် တုၤမ့ၢ်ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံန့ၣ် အဝဲသ့ၣ်တဖၣ်န့ၣ် က့ၤဆူပှၤလုၢ်တၢ်အဒိၣ်စဲဒီး တဲတၢ်မၤအသးခဲလၢာ်ခဲဆ့လီၤ. ဒီးပှၤသူၣ်က့သးပှၢ်ယဲန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် မၢအဝဲသ့ၣ်တဲလၢမနၤခီန့ၣ်ဒီး အပျဲၢ်အဘီၣ်စဲန့ၣ် ဟဲဃုာ်န့ၢ်ပှၤလီၤ. ဒီးပဒိၣ်ဖးဒိၣ်မ့ၢ်နၢ်ဟူတၢ်ဒီး ပကလွဲန့ၢ်အီၤ, ဒီးမၤပူၤဖျဲးသုသးလီၤ. ဒီးအဝဲသ့ၣ်တဖၣ်န့ၣ် ဟံးန့ၢ်စ့, ဒီးမၤဝဲဒ်တၢ်သိၣ်ဃီၣ်အသိးန့ၣ်လီၤ. ဒီးတၢ်ကတိၤတထံၣ်န့ၣ် ဟူထီၣ်သါလီၤလၢပှၤယူဒၤဖိအကျါတုၤမုၢ်မဆါတနံၤအံၤလီၤ. ပှၤပၢတၢ်ဖိသ့ၣ်တဖၣ်န့ၣ် ပျံၤတၢ်, ဒီးသ့ၣ်ညါလၢပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ယွၤနီၢ်နီၢ်လီၤ. ဂဲၤဆၢထၢၣ်သမူထီၣ်က့ၤလီၤ. ဘၣ်ဆၣ်က့မ့ၢ်လၢတၢ်မၢအီၤအဃိသတးန့ၣ် အဝဲသ့ၣ်တဖၣ်န့ၣ် စ့ၢ်ဒီးစံးဘၣ်, ဒီးပှၤမၢအဝဲသ့ၣ်လီတၢ်, ဒီးအဝဲသ့ၣ်ဟံးန့ၢ်စ့အါအါကျဲၢ်ဒီးစံးဝဲဒၣ်လၢ အပျဲၢ်အဘီၣ်စဲန့ၣ် ဖဲပမံသပ့ၤအခါန့ၣ် ဟဲဒီးဃုာ်န့ၢ်ပကစၢ်သးဘိယ့ၣ်ၡူးခရံာ်အစိၣ်အံၤန့ၣ်လီၤ. အဃိသတးန့ၣ်ဒီး မ့ၢ်ပကစံး ပကစၢ်သးဘိယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤအကတီၢ်အံၤန့ၣ်န့ၣ် မ့ၢ်ပကစံး ပကကတိၤတၢ်ကတိၤလၢအလီတၢ်, တၢ်ကတိၤလၢအပျံၤတၢ်, တၢ်ကတိၤလၢအီၣ်ကျိၣ်အီၣ်စ့ ဒ်ပစံးအသိးန့ၣ် ပတတီဒီးပကစၢ်ယွၤ လၢပဘူၣ်အီၤဘါအီၤန့ၣ်ဧါ, မ်ပသုတမၤအသးဒ်န့ၣ်တဂ့ၤ. ဒီးတၢ်ဂ့ၢ်ယဲၢ်မံၤတမံၤအံၤန့ၣ် ပှၤလုၢ်တၢ်အဒိၣ်တဖၣ်စံးတၢ်လီၤ. တၢ်လၢပှၤလုၢ်တၢ်အဒိၣ်န့ၣ် မၢပှၤလီန့ၢ်တၢ် အဝဲသ့ၣ်တဖၣ်န့ၣ် အိၣ်လၢပှၤလုၢ်တၢ်အဒိၣ်အလီၢ်ဒီး ကြၢးပှၤမၢပှၤတဲတီတီလီၤ. ပှၤကနၢ်ပၢၢ်တၢ်ဂ့ၢ်တၢ်ကျိၤအံၤတီတီလၢပကစၢ်သးဘိယ့ၣ်ၡူးခရံာ်န့ၣ် ဂဲၤဆၢထၢၣ်သမူထီၣ်က့ၤအိၣ်ဒီးအစိကမီၤလီၤ. ဘၣ်ဆၣ်က့န့ၣ် ဟ့ၣ်ကျိၣ်ဟ့ၣ်စ့ ဒီးစံးဝဲဒ်သိးဒီးပှၤကလီတၢ်လီၤ. အဃိသတးန့ၣ်ဒီး ပတၢ်အိၣ်မူတဘျီတခီၣ်န့ၣ် ပကဲထီၣ်ဒ်ပှၤလုၢ်တၢ်အဒိၣ်သ့ၣ်တဖၣ် ဒီးပသ့ၣ်ညါလီၤ ပကစၢ်သးဘိယ့ၣ်ၡူးခရံာ်န့ၣ် အိၣ်ဒီးအစိကမီၤ ဘၣ်ဆၣ်ပတမၢပကစၢ်သးဘိယ့ၣ်ၡူးခရံာ်အစိကမီၤအံၤသ့ဝဲဒၣ်စ့ၢ်ကီးလီၤ. အဃိသတးန့ၣ်ဒီး အဝဲမ့ၢ်တၢ်မၤလိလၢပဂီၢ်အံၤန့ၣ်လီၤ. ဒီး ဃုမံၤတမံၤအံၤန့ၣ်န့ၣ် မ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်စံးကဒီးတၢ်အံၤန့ၣ်လီၤ. အပျဲၢ်အဘီၣ် 12 ဂၤန့ၣ်န့ၣ် 11 ဂၤန့ၣ် လဲၤတုၤဆူကၤလံၤလါ, ဆူကစၢၢ်တဖျၢၣ်လၢယ့ၣ်ၡူးသ့ၣ်ဖးဒီးအီၤဒီးထံၣ်လိာ်သးဒီးအီၤဒီးဘူၣ်ထီၣ်ဘါထီၣ်အီၤလီၤ. ဘၣ်ဆၣ်ဒီးတနီၤနီၤန့ၣ် အသးဒ့ဒီဝဲလီၤ. သးဒ့ဒီဂ့ၤ, သးတဒ့ဒီဂ့ၤ, နာ်ဂ့ၤတနာ်ဂ့ၤန့ၣ် ကစၢ်သးဘိယ့ၣ်ၡူးခရံာ်န့ၣ် စံးကဒီးတၢ်လီၤ. အဆၢဖိ 18 န့ၣ် ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်အဘီၣ်, ဒီးဘျၢအီၤလၢပၢ်ဒီးဖိဒီးသးစီဆှံမံၤပူၤန့ၣ်တက့ၢ်. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. အဝဲမ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်ကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ်လီၤ. အတၢ်ကတိၤဝဲအပူၤန့ၣ်ဒီး missiologist သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢ တၢ်ကတိၤတၢတထံၣ်န့ၣ် မ့ၢ်ဝဲဒၣ် declaration လီၤ. Declaration စံးန့ၣ် အဝဲပာ်ဖျါထီၣ်အသးဒ်အမ့ၢ်ယွၤနီၢ်နီၢ် ဒီးအဝဲစံးဝဲဒၣ်လၢ ကွၢ်ကွၢ်, တၢ်ဟ့ၣ်လီၤလံယၤလၢတၢ်စိတၢ်ကမီၤ, ဒီးစံးဝဲဒၣ် တၢ်ဟ့ၣ်လီၤလံယၤလၢ ကယဲၢ်တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်ချၢလီၤ. အခဲအံၤန့ၣ် ယတမ့ၢ်ဒ် ယတမ့ၢ်လၢ ပကစၢ်သးဘိယ့ၣ်ၡူးခရံာ်လၢပှၤပျၢ်ထီလၢၤဘၣ်. ယတမ့ၢ်လၢခရံာ်လၢပှၤဟဲအိၣ်ဖျဲၣ်ထီၣ်လၢ တဲကူပူၤလၢၤဘၣ်. အခဲအံၤန့ၣ် ယမ့ၢ်ခရံာ်လၢအမၤနၢၤတၢ်ဒီး တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်န့ၣ်အိၣ်ဒီးယၤလီၤ. အဝဲအံၤန့ၣ်မ့ၢ် declaration လီၤ. ခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် Great Commission လီၤ. မၤသးဒ်န့ၣ်ဒီး လဲၤဒုးကဲတဖၣ် အဝဲန့ၣ်မၢလီၤအပျဲၢ်အဘီၣ်, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ် ယပျဲၢ်အဘီၣ်ဒီးဘျၢလၢပၢ်ဒီးဖိဒီးသးစီဆှံအပူၤန့ၣ်တက့ၢ်. အဝဲန့ၣ် Great Commission လၢအပျဲၢ်အဘီၣ်သ့ၣ်တဖၣ်ကမၤဝဲ, ဒီးတၢ်ကတိၤသၢခါတခါလၢအပာ်ဖျါထီၣ်န့ၣ် promise လီၤ. ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်အံၤန့ၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်စံးဘၣ်ပှၤ လၢပကဘၣ်လဲၤဒီးမၤတၢ်သးခုကစီၣ်, ပကဘၣ်လဲၤဒီးဒုးကဲထီၣ်ပှၤကလုာ်တဖၣ်ခဲလၢာ်လၢအပျဲၢ်အဘီၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်လၢခံကတၢၢ်တမံၤအံၤန့ၣ်န့ၣ် မ့ၢ်ဒၣ် ပဝဲသ့ၣ်တဖၣ်န့ၣ် ပကစံးတၢ်ဒ်လဲၣ်အံၤန့ၣ်လီၤ. အဃိသတးဒီး ခီဖျိလၢပမၤလိ လံာ်မးသဲအဆၢဒိၣ် 28 အဃိသတးန့ၣ်ဒီး ပကဘၣ်စံးတၢ် တီတီလိၤလိၤဒ်ပထံၣ်ဝဲ ပနၢ်ပၢၢ်ဝဲ ပသ့ၣ်ညါဝဲ ပနာ်ဝဲအသိး, ဒီးမ်ပသုတလီတၢ် ဒီးကဲထီၣ်ပှၤလီတၢ်ဝ့ၤတၢ်ဖိအံၤန့ၣ်တဂ့ၤ. မိၢ်ပၢ်ဖံဖုမၤထါဒီးစံးဝဲဒ်အံၤ, ယွၤသံသၢသီတၢ်အဒီ, ယွၤသံသၢသီယွၤယုၢ်လီၤ. ကစၢ်သးဘိယ့ၣ်ၡူးခရံာ်သံသီလၢတၢ်အဒီစ့ၢ် လၢသဲးဖျၢၣ်တုၤဆူညါအလိၤဝံၤဒီး ယွၤသံသၢသီယွၤယုၢ်လီၤ. ယွၤသံထီလၢတၢ်အပၢ်, ယွၤသံသၢသီယွၤယုၢ်မး. အဝဲန့ၣ်ကစၢ်သးဘိယ့ၣ်ၡူးခရံာ်လၢ လ့ၤအကပၤ, ပှၤခူၣ်လီၤလၢလ့ၤအကပၤလီၤ. ယွၤသံသၢသီယွၤဂဲၤက့ၤ, ဂဲၤက့ၤဒ်ယွၤဘၣ်ကသ့, ယွၤမူထီၣ်က့ၤလီၤ. ပမူထီၣ်က့ၤဒ်ကစၢ်ယွၤအသိးဘၣ်ကသ့ဧါ. ဒီးထါတယိၤန့ၣ်စံးဝဲဒၣ်, ယွၤဂဲၤက့ၤ ယွၤသံသၢသီ, ဂဲၤက့ၤဒ်ယွၤဘၣ်ကညီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ပကဂဲၤက့ၤဒၣ်ဒ်ကစၢ်ယွၤအသိးအံၤန့ၣ်လီၤ. ပကမူထီၣ်က့ၤဒ်ပကစၢ်သးဘိယ့ၣ်ၡူးခရံာ်အသိးအံၤန့ၣ်လီၤ. ပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နသိၣ်လိပှၤလၢတၢ်စံးတၢ်ကတိၤ, နသိၣ်လိပှၤလၢတၢ်အိၣ်မူ, နသိၣ်လိပှၤလၢတၢ်လဲၤခီဖျိပူၤအဃိတၢ်ဘျုးလီၤ. အဃိသတးန့ၣ်ဒီး ပကမ့ၢ်နပျဲၢ်နဘီၣ်သ့ၣ်တဖၣ်လၢအသ့ၣ်ညါနၤနီၢ်နီၢ်, နာ်နၤနီၢ်နီၢ်, ဒီးပကစံးဘၣ်က့ၤ တၢ်ကစီၣ်သ့ၣ်တဖၣ်အံၤလၢပကစၢ်သးဘိယ့ၣ်ၡူးခရံာ်မူထီၣ်က့ၤ ပတုၤလၢဟီၣ်ခိၣ်ဒီတဘ့ၣ်ညါဒီး ပဝဲလၢအနၢ်ဟူတၢ်သ့ၣ်တဖၣ်စ့ၢ်ကီး ပကနာ်တၢ်လ့ၤတံၢ်လ့ၤတီၤကိးဒံကိးနီၢ်ဂၤဒဲးကသ့န့ၣ် မၤစၢၤဒီးဆိၣ်ဂ့ၤဘၣ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.